Hello hello ဒီပုၢ်ဒီဝဲၢ် ဟဲနုာ်လီၤဖဲနီၤ, လၢပဒီပုၢ်ဒီဝဲၢ်လၢယိၤကီၢ်ဒီး ကမ့ၢ်ဝဲလၢ ဘူးလၢ မုၢ်ဝါဒံဝါဒံဘၣ် တနီၤလၢကမံမုာ်ဝဲဖဲန့ၣ် ဖဲမုၢ်လီၤ, ကဘၣ်မံမုာ်အဖဲမုၢ် ဒီးခဲအံၤဟဲဝဲလီၤသကိး ပကတဲသကိး ဘၣ်ဃးလၢ ပပှၤကညီဖိအံၤ ကဘၣ်လဲၤဆူညါမၤဆူညါအီၣ်ဆူညါ, ကဘၣ်အိၣ်ဒီးတၢ်ဃူတၢ်ဖိး, တၢ်သူၣ်ဒူသးဒူ, တၢ်သူၣ်ဒူသးဒူလၢတၢ်မ့ၢ်တၢ်တီ, တၢ်သူၣ်ဒူသးဒူလၢတၢ်သူၣ်သိၣ်တီသးရၤလိာ်သး, တၢ်သူၣ်ဒူသးဒူလၢတၢ်ကဟုကယာ်လိာ်သး, အဃိသတးန့ၣ်မ့ၢ်ဝဲတၢ်အရ့ဒိၣ်လၢပပှၤကလုာ်ကညီဖိအဂီၢ်လၢမုၢ်မဆါတနံၤအံၤ ပတဲတၢ်ခဲအံၤန့ၣ်ဒီး ဒီပုၢ်ဒီဝဲၢ်မိၢ်ပၢ် သရၣ်သမါ ပခိၣ်ပနၢ် သူၣ်ဒူသးမှံ ဒိၣ်ပလါဆံး ကနၣ်မ့ၢ်ထံ ဒီးဃံၣ်အမ့ၢ်ဘျဲး ယွၤမ့ၢ်နုာ် မ့ၢ်ပတၢ်ထံၣ်ကမၣ်အဘၣ်, ဒီးမ့ၢ်ကမၣ်လီၤဒီးတၢၢ်ကွံာ်အီၤ, မ့ၢ်ဘၣ်လီၤဟံးန့ၢ်သကိးအီၤ, ဒီးပကဟံးဃာ်လိာ်စု ပကလဲၤထီၣ်လဲၤထီ ပကမၤသကိးတၢ်လဲၤထီၣ်လဲၤထီ ခါဆူညါလၢပပှၤကလုာ်တၢ်မိၣ်န့ၢ်သးလီအဂီၢ်, ဒီးပပှၤကလုာ်တၢ်မိၣ်န့ၢ်သးလီန့ၣ် တၢ်သဘျ့ တၢ်မုာ်တၢ်ခုၣ် တၢ်ထဲသိးတုၤသိး တအိၣ်ဒီးတၢ်ဒူၣ်တၢ်ဆၢ တအိၣ်ဒီးတၢ်မဲာ်သူမဲာ်ဂီၤ တအိၣ်ဒီးတၢ်ပာ်ဒ့ၣ်ပာ်ကမၣ် တအိၣ်ဒီးတၢ်ကဒုကညီၤဘၣ်. ဒီးအကိးဂၤဒဲးအိၣ်ဒီးတၢ်ဂံၢ်တၢ်ဘါသး ပကကွၢ်က့ၤတဂၤလၢ ပသနၢၣ်ဒၣ်လၢပတၢ်ဖံးတၢ်မၤအဖီခိၣ် ပတၢ်ပာ်သူၣ်ပာ်သး ပတၢ်စံးတၢ်ကတိၤခဲလၢာ်န့ၣ်မ့ၢ်တၢ်အရ့ဒိၣ်လီၤ. တၢ်လၢပတၢ်စံးတၢ်ကတိၤန့ၣ်မ့ၢ်ဝဲဒၣ်ထံတခါလီၤ. တုၤလၢအလီၢ်လူလီၤ နကကွၢ်ထီၣ်က့ၤအီၤန့ၣ်ကီ ပယီၤအတၢ်ကတိၤဒိ ယမးကိၢ်ကိးမးတဝဲ, တၢ်မ့ၢ်လီၤလၢထံန့ၣ်ဟါမၢ်လီၤ. တၢ်မ့ၢ်အိၣ်လၢခိခိၣ်န့ၣ် ပမ့ၢ်ဂုာ်ကျဲးစၢးဃုက့ၤန့ၣ်ကနံၣ်ဒံးတဝး. အဃိသတးန့ၣ် ဟဲလီၤဟဲနုာ်လီၤကနၣ်သကိး တံသုးက့ယဲၢ်အတၢ်ပဲာ်ဖးနီၤဖး အတၢ်ထံၣ်တၢ်ဆိကမိၣ်လၢဟးဒီးကတီၢ်နၣ်ဝဲအံၤ န့ၣ်မ့ၢ်တၢ်ဃ့ကညးဘၣ်ယပှၤကလုာ်ကညီဖိန့ၣ်လီၤ. နီၣ်ဂံၢ်တၢတခါ တံသုးက့ယဲၢ်အဲၣ်ဒိးတဲ ဘၣ်ဃးလၢ တၢ်ဖံးသကိးမၤသကိးလၢအပူၤကွံာ်လၢ KTG အပူၤ, ပဒီပုၢ်ဒီဝဲၢ်လၢအဆၢထၢၣ်တ့ၢ်လၢအပူၤကွံာ်လၢ KTG အတၢ်ကရၢကရိ အတၢ်ဖံးတၢ်မၤလၢညါသ့ၣ်တဖၣ် ဒ်အပူၤကွံာ်အသိး ပဃ့ထီၣ်ဝဲဒၣ် ပှၤအါဂၤ တဲဒၣ်ဒီးပှၤ ပှၤအါဂၤ ဟ့ၣ်ထီၣ်ပှၤတၢ်ထံၣ် ပှၤအါဂၤဟ့ၣ်ထီၣ်အတၢ်ဆိကမိၣ် ပှၤအါဂၤဟ့ၣ်ထီၣ်က့ၤအတၢ်မိၣ်န့ၢ်သးလီ လၢအတၢ်ဆီၣ်ထွဲတၢ်ဟ့ၣ်ဂံၢ်ဘါက့ၤ ပှၤကလုာ်သ့ၣ်တဖၣ်လၢအတၢ် ဒ်မ့ၢ်အတၢ်ပီးတၢ်လီသ့ၣ်တဖၣ် ဒ်ပစံးတ့ၢ်အသိး ချံမ့ၢ်ဂ့ၤ, ကါမ့ၢ်ဂ့ၤ, ဒီး စဲးကၢမ့ၢ်ဂ့ၤ, လိၣ်ဘၣ်က့ၤဝဲဒၣ်တၢ်သ့ၣ်တဖၣ်န့ၣ် တၢ်ကပာ်ဖှိၣ်အီၤလၢ KTG တၢ်တဘၣ်ကၠီၣ်ဝံၤကၠီၣ်ဝီၤအီၤ ဒီးတၢ်တဘၣ်သူအီၤလၢတဂၤ ထၢၣ်သနၢၣ်ဒၣ်ဝဲဘၣ်. အန့ၣ်အမ့ၢ်ဝဲပှၤအါဂၤတၢ်မိၣ်န့ၢ်သးလီ ပှၤအါဂၤတၢ်ထံၣ်. ဘၣ်မနုၤအဃိလဲၣ် အပူၤကွံာ်မဟါကပတဲတဘျီလံ, ပတဲသကိးတဘျီလံ. အဝဲန့ၣ်န့ၣ် တၢ်ဂ့ၢ် ယတဲဒၣ်ဝဲတၢ်ဂ့ၢ်အတၢတခါနီၤ. အဃိန့ၣ် ပဝဲကိးဂၤဒဲးပသ့ၣ်ညါ, တမ့ၢ်ပတဂၤအတၢ်ဘျုးတၢ်ဖှိၣ်ဘၣ်, တမ့ၢ်ပတဂၤအကပၢၤကဝါဘၣ်, မ့ၢ်ပှၤအါဂၤအပၢၤကဝါ, ဒီးပှၤအါဂၤတၢ်ပညိၣ်အတၢ်ကွၢ်စိန့ၣ် မ့ၢ်ဒ်သိး အပှၤကလုာ်ဒၣ်ဝဲ ပှၤလၢအဆၢထၢၣ်တ့ၢ်ကဲထီၣ်ခရံာ်သးတ့ၢ်လၢ ပပှၤကလုာ်ဘၣ်ကီဘၣ်ခဲ ပပှၤကလုာ်ဘၣ်မိၢ်ဘၣ်မး ပပှၤကလုာ်ဘၣ်ဟီၣ်ဘၣ်ယၢၤအဂီၢ်န့ၣ် လိၣ်ဘၣ်ဝဲဒၣ်တၢ်စုခီၣ်ဃာ် ဒ်ပစံးတ့ၢ်အသိး ကါမ့ၢ်ဂ့ၤ, ချံမ့ၢ်ဂ့ၤ, စဲးကၢမ့ၢ်ဂ့ၤ, လၢပပှၤဒီကလုာ်အတၢ်ဘၣ်ဘျုးအဂီၢ် တမ့ၢ်လၢပကိးယ့နီၢ်တဂၤအတၢ်ဘၣ်ဘျုးဘၣ်. တမ့ၢ်စ့ၢ်ကီးပှၤတဂၤလၢအကဘၣ်ထံၣ်ဒိၣ်လီၤသးလၢ စီၤသူမ့ၢ်ဂ့ၤ စီၤဝါမ့ၢ်ဂ့ၤ ယၤယဃ့, ယၤယဃ့, ပှၤအဲၣ်ယၤ ပှၤကနၣ်ယၤအဃိ ပှၤဟ့ၣ်ယၤယတၢ်, တဘၣ်အိၣ်ဒ်န့ၣ်ဘၣ်, တဘၣ်ပာ်သးဒ်န့ၣ်ဘၣ်. ခီဖျိလၢ ဖဲလၢနဃ့တၢ် ဒီးနအိၣ်လၢတၢ်လီၢ်ဖဲလဲၣ်, ဒီးနဆၢထၢၣ်လၢတၢ်မနုၤအပူၤလဲၣ်, နအိၣ်လၢတၢ်ကရၢကရိဖဲလဲၣ်တဖုလဲၣ်, ဒီး ပမ့ၢ်တဲလၢတၢ်ကတိၤလၢလဲၣ်လဲၣ် လၢနတၢ်ဃ့ထီၣ်ပူၤန့ၣ် တမ့ၢ်လၢနၤတဂၤအဃိဒီးနကလုၢ်မုာ်, ဒီးနဒိၣ်တၢ်ဂ့ၤ, နတဲတၢ်သ့ နတဲတၢ်မုာ်အဃိ ပကနၣ်နၤတမ့ၢ်ဘၣ်. မ့မ့ၢ်တခီန့ၣ် ပပာ်လုၢ်ပာ်ပှ့ၤတၢ်ကရၢကရိတဖုန့ၣ်လၢ အအိၣ်ဒီးတၢ်ပညိၣ်တၢ်ကွၢ်စိလၢ ပပှၤကလုာ်အတၢ်ခွဲးတၢ်ယာ်အဖီခိၣ်, ဒ်ပစံးတ့ၢ်အသိး KTG န့ၣ်မ့ၢ်ဝဲဒၣ် လူ့အခွင့်အရေး, လူ့အခွင့်အရေးမ့ၢ်နီၤ, ပှၤကညီဖိခွဲးယာ် အဝဲဆၢထၢၣ်လၢပှၤကညီဖိခွဲးယာ်အဖီခိၣ်, ဒ်သိးတၢ်မ့ၢ်ဘၣ်ပုၢ်ဒ်သိးတၢ်ဘၣ်ဝဲၢ် တၢ်မ့ၢ်ဘၣ်ဝဲၢ်ဒ်သိးတၢ်ဘၣ်ပုၢ်အဃိန့ၣ်ဒီး ပုၢ်ဝဲတသ့ခီၣ်ဝဲတန့ၢ်ဘၣ်, ဒီးဆၢထၢၣ်ဝဲ, ဒီးအိၣ်ဒီးတၢ် သူၣ်က့သးကညီၤက့ၤ အပှၤကလုာ်ဘၣ်ကီဘၣ်ခဲဘၣ်မိၢ်ဘၣ်မးဒီး လိၣ်ဘၣ်သွံခီၣ်တဃာ်ဒီး လၢတၢ်ကရၢကရိဖုအတၢ်ကိးတသီဒီးပှၤအါဂၤ ဘၣ်သူၣ်ပှၢ်ဘၣ်သး ပှၤအါဂၤတၢ်မိၣ်န့ၢ်သးလီအဖီခိၣ်ဒီး ပှၤအါဂၤတၢ်ဆၢထံၣ်ဆၢနၢ်ဟူဆၢကဒီးဒီးမၤစၢၤတၢ်, မၤစၢၤတၢ်ဝံၤလီၤန့ၣ်ဒီး ပှၤလၢအပာ်ဖျါထီၣ်တၢ်တဂၤဒီးမုၢ်တနံၤန့ၣ် တတဲလၢၤလၢ တၢ်ကရၢကရိဖိန့ၣ် တၢ်ကရၢကရိတဖုန့ၣ် တၢ်ဘျုးတၢ်ဖှိၣ်ဘၣ် ထံၣ်က့ၤဝဲလၢအနီၢ်ကစၢ်ဒၣ်ဝဲ အကလုာ်သ့အကလုာ်မုာ်ဒိၣ်တၢ်ဂ့ၤ, ပကနာ်အီၤ, ဒီးကဲထီၣ်က့ၤဝဲနီၢ်တဂၤအတၢ်ဘျုးတၢ်ဖှိၣ်န့ၣ်, ပဝဲလၢအဟ့ၣ်ဂံၢ်ဟ့ၣ်ဘါတၢ်သ့ၣ်တဖၣ်န့ၣ် ပတလိၣ်ဘၣ်တၢ်ဒ်န့ၣ်ဘၣ်. မ့မ့ၢ်ခီပလိၣ်ဘၣ်လၢ ဒ်ဃ့တၢ်လၢပှၤအါဂၤတၢ်ဘၣ်ဘျုး ကကဲထီၣ်ပှၤအါဂၤတၢ်ဘၣ်ဘျုးဘၣ်ဖှိၣ် သုတမ့ၢ်ပှၤနီၢ်တဂၤတၢ်ဘၣ်ဘျုးတဂ့ၤန့ၣ် အဝဲန့ၣ်မ့ၢ်ဝဲပတၢ်ဘိးဘၣ်သ့ၣ်ညါက့ၤ ဘၣ်ဃးလၢအပူၤကွံာ်ပချံပကါ စဲးမုၢ်စဲးကၢၢ်သ့ၣ်တဖၣ်န့ၣ် တၢ်ကဟ့ၣ်လီၤက့ၤလၢ KTG လိၤလိၤန့ၣ် ပှၤအါဂၤလိၣ်ဘၣ်ဝဲဒ်န့ၣ်လီၤန့ၣ်, မ့ၢ်တံသုးက့ယဲၢ်အတၢ်ပတံထီၣ်အတၢ်ပာ်ဖျါထီၣ် ဒီး ကျိၣ်စ့ဂၤဒိၣ်တခါ, ကျိၣ်စ့န့ၣ် ပက့ၤကွၢ်လၢတၢ် ပဆၢန့ၢ်က့ၤပှၤလၢတၢ်အိၣ်ဖှိၣ်ရိဖှိၣ် ပှၤမၤနီၣ်မၤဃါက့ၤတၢ်န့ၣ် အိၣ်ဝဲဒၣ် စ့လွံၢ်ကကွဲၢ်ဒီး ယဲၢ်ကလီၢ်အဘျဲၣ်တုၤလၢဃုကလီၢ်, တုၤလၢနွံကလီၢ်ညါ, အဃိသတးန့ၣ်ဒီး ပလိၣ်ဘၣ်က့ၤ ဒီးပှၤဘၣ်မူဘၣ်ဒါလၢ အဂဲၤလိာ်တ့ၢ်တၢ်လၢ ကမၤန့ၢ်က့ၤတၢ်သ့ၣ်တဖၣ်န့ၣ်ဒီး ကဂဲၤလိာ်က့ၤဝဲလၢအဂ့ၤကတၢၢ်, ဒီးကမၤက့ၤဝဲလၢအသ့ကတၢၢ်, ဒီးသုတကဲထီၣ်က့ၤ တၢ်လီၤဃံၤတဂ့ၤ, ဒ်သိးတၢ်နာ်န့ၢ်ဒ်သိးကနာ်န့ၢ်အါထီၣ် ဒ်သိး ကကဲထီၣ်တၢ်ဘျုးတၢ်ဖှိၣ်လၢတၢ်ဘျုးတၢ်ဖှိၣ်ကအါထီၣ်ဆူညါဒီး ပလိၣ်ဘၣ်စ့ၢ်ကီးပခိၣ်ပနၢ်သ့ၣ်တဖၣ် လၢ ကဂဲၤကကျဲၤက့ၤကျိၣ်စ့ဟဲလၢအဂ့ၤကတၢၢ်န့ၣ် မ့ၢ်ပတၢ်ဆၢမုၢ်လၢ် ဒီးပဆၢနၢ်ဟူ ဒီးပတၢ်ဆၢထံၣ်န့ၣ်လီၤ. အဝဲန့ၣ်တၢ်တခါ, တၢ်ခံခါတခါန့ၣ်, တၢ်ခံခါတခါန့ၣ် ပအဲၣ်ဒိးတဲလၢ မုၢ်မဆါတနံၤန့ၣ် ပမ့ၢ်ကနၣ်လၢနၢ်, ပမ့ၢ်ကွၢ်လၢမဲာ်န့ၣ် တၢ်သီၣ်တၢ်သဲအါမး, တၢ်ပဲာ်ဖးနီၤဖးအိၣ်အါမး, ဒီးတဘျီဘျီန့ၣ် ပမ့ၢ်ဟံးန့ၢ်လၢအဘၣ်တပၤန့ၣ်ဒီး ကမ့ၢ်တၢ်လၢအဘၣ်ဝဲ, ဒီးပမ့ၢ်ဟံးန့ၢ်တၢ်လၢအကမၣ်ဘၣ်ဒီး ကမ့ၢ်ဝဲတၢ်လၢအကမၣ်ဝဲလီၤ. နာ်က့န့ၣ်ဒီး တၢ်ဆၢကတီၢ်ခဲအံၤန့ၣ် အဖျါအသးဒ်သိး ထံတိလၢာ်လၢာ်တိမဲာ်, နကနိယၤ ယကနိနၤ, နထိယၤ ယထိနၤ, နတီၢ်ယၤ ယတီၢ်နၤ, ဒီးပကမၤန့ၢ်က့ၤ ပကဃုန့ၢ်က့ၤတၢ်အဆၢတခါလၢကကဲထီၣ်က့ၤတၢ်ဘှံးတၢ်ဘှီးအဂီၢ်န့ၣ် ပကဘၣ် ပကိးဂၤဒဲးကဘၣ်ကနၣ်ထံဒီးကွၢ်ထံက့ၤတၢ်လၢမုၢ်မဆါတနံၤအံၤ, ဒီး ပုၢ်မ့ၢ်ဟီၣ်သီၣ်ဒီး ပုၢ်မ့ၢ်ဟီၣ်ဒီး သူကွၢ်ပုၢ်, ဝဲၢ်မ့ၢ်ဟီၣ်ဒီးသူကွၢ်ဝဲၢ်, သုတမ့ၢ်လၢပုၢ်ဟီၣ်ဒီး ပုၢ်သီၣ်, နၢ်ဟူပုၢ်ဟီၣ်ဒီး လဲၤဃီၤဒီးနီၣ်တီၢ်, နၢ်ဟူဝဲၢ်ဟီၣ်ဒီးလဲၤဒီးနီၣ်တီၢ်တဂ့ၤ. ပကဘၣ်လဲၤ သူကွၢ်ဒ့ဒ့ နဟီၣ်ဘၣ်မနုၤလဲၣ်, နခိၣ်သးခံဆါ, မ့ၢ်နဟၢဖၢဆါ, မ့ၢ်နခီၣ်ဆါ, နစုဆါ, မ့ၢ်နအဲၣ်ဒိးအီၣ်တၢ်တမံၤမံၤဧါ, မ့ၢ်နလိၣ်ဘၣ်တၢ်တမံၤမံၤဧါ, ပဘၣ်ဃုထံၣ်လိာ်က့ၤသး တၢ်ကီတၢ်ခဲလၢမုၢ်မဆါတနံၤလၢ social media တခါန့ၣ်, မ့တမ့ၢ်ဟီဒီး သီၣ်သုန့ၣ် နီၣ်တီၢ်လီၤသုန့ၣ် ဟီၣ်သုန့ၣ် နီၣ်ဖျ့လီၤသုန့ၣ်ဘျီဒီး ပလိၣ်ဘၣ်တၢ်ဘှံးတၢ်ဘှီးန့ၣ် တၢ်ဘှံးတၢ်ဘှီးဝဲတသ့လၢၤဘၣ်. အဃိဒၣ်န့ၣ် အဆၢကတီၢ်ခဲအံၤယအဲၣ်ဒိးတဲ တၢ်ခံခါတခါဒ်ယတဲမုၢ်ကၢၢ်အသိးလီၤ. ယပှၤကလုာ်လၢတၢ်အဲၣ်အီၤခဲလၢာ်သ့ၣ်သုဧၢ, ဆၢကတီၢ်ဘၣ်ဝဲသပှၢ်ကတၢၢ်, ဆၢကတီၢ်ခဲအံၤန့ၣ် ပဘၣ်ဃူဃူ ဒီးဒူဒူ ဆူပတၢ်မိၣ်န့ၢ်သးလီလီၤ. ပဃူန့ၣ် ပကဘၣ်ဃူလၢအကျိၤဘၣ်ကျဲဘၣ်, ပဒူန့ၣ် ပကဘၣ်ဒူလၢအကျိၤဘၣ်ကျဲဘၣ်, ဒူတဘၣ်လီၢ်ဆှါတဘၣ်ကျဲဘျီန့ၣ်ဒီး ဟဲကဲထီၣ်က့ၤသးလၢတၢ်အိၣ်သးမုၢ်မဆါတနံၤလီၤ. ပဝဲထံဖိကီၢ်ဖိအံၤ ပတမ့ၢ်လၢ ပကအိၣ်ဘံၣ်မဲာ်တဲာ်နၢ်အီၤ ပကအိၣ်ကအုအါတၢ်ပျံၤအီၤဆံးယံာ်လဲၣ်. ပတဲလၢပမိၣ်န့ၢ်သးလီပတၢ်ခွဲးတၢ်ယာ်လီၤ. ပမူအ့ၣ်ပှၤပကအ့ၣ်ဒံးဧါ, ပမူထံၣ်ပှၤပကထံၣ်ဒံးဧါ, ပမၢပဆၢဒီးပကဆၢ, ပမၢပဆ့ၣ်နီၤဒီးပကဆ့ၣ်နီၤဒံးဧါ. ကျိာ်သီၣ်လၢအကူၣ်ပီၤကူကနၣ်လၢအသဲလီၤ. အဃိန့ၣ် ကသ့ၣ်ယီၤကဆီကဆီယီၤကွီၢ်ကၠီ. အဃိသတးန့ၣ်ဒီး ပကဘၣ်နာ်က့ၤ အိၣ်ဒီးပနၢ်, အိၣ်ဒီးပမဲာ်ချံ, အိၣ်ဒီးပသး, အိၣ်ဒီးပခိၣ်သၣ်လၢပကဆိကမိၣ်ပဲာ်ဖးနီၤဖးတၢ်သ့ကစီဒီလီၤ. အဃိသတးန့ၣ်ဒီး မံခ့လဲၣ်တဂ့ၤ ကညီဖိဆၢကတီၢ်ဘၣ်ဝဲသပှၢ်ကတၢၢ်လံ. ပတၢ်မိၣ်န့ၢ်သးလီန့ၣ် အိၣ်ဒၣ်လၢပနီၢ်တဂၤတၢ်ဆၢတဲာ်ဖီခိၣ်, ဒီးနီၢ်တဂၤစုပူၤလီၤ. ပကဘၣ်ကွၢ်ထံက့ၤ တၢ်ဆၢကတီၢ်ခဲအံၤန့ၣ် ပတၢ်ပၢၢ်ဆၢအံၤန့ၣ် ပှဲၤထီၣ်ဝဲ 75 နံၣ်လံ. အဃိသတးန့ၣ်ဒီး ပှၤသးပှၢ်အတၢ်ကတိၤမၤဝဲဒၣ် ထါတဲသူၣ်လီၤနွဲၣ်ကံ သူၣ်လီၤနွဲၣ်ကံနွဲၣ်ထီၣ်ဘံ နွဲၣ်ဂုၤက့ၤလၢအလီၢ်ခံနီၤ သူၣ်လီၤနွဲၣ်ဆဲန့ၢ်အဝၤ, နွဲၣ်ထီၣ်ဂ့ၤဂုၤဒၣ်အသး. အဃိသတးန့ၣ်ဒီး တၢ်ဆၢကတီၢ်ခဲအံၤန့ၣ် ပက့ၤကွၢ်တၢ်အိၣ်သးခဲအံၤန့ၣ် အိၣ်ဒၣ်ထဲလၢအဘၣ် ဒီးအိၣ်ထဲလၢအဘၣ်လီၤ. နာ်က့ဒီး အတပူၤလၢၤဘၣ်, အိၣ်ထဲလၢ တၢ်သီၣ်က့သီၣ်ကဲၤ သီၣ်က့သီၣ်ငါ သီၣ်နဒူ နဝ့ၢ်ဖးယၤ ယဝ့ၢ်ဖးနၤ နထိယၤ ယထိနၤ နတီၢ်ယၤ ယတီၢ်နၤလီၤ. မ့မ့ၢ်ဟီန့ၣ် ပကမၤန့ၢ်က့ၤတၢ်သံကၢ်ဟီန့ၣ်ဒီး အတအိၣ်ဖျါလၢ်က့ၤဆီဒံးဘၣ်. အဃိသတးန့ၣ် ဆၢကတီၢ်ခဲအံၤန့ၣ် သုတမ့ၢ်လၢတၢ်ဒ်န့ၣ်တဂ့ၤ, ပဒိၣ်ထီၣ်ဘၣ်လၢစိၤလဲၤထီၣ်လဲၤထီ, ပဒိၣ်ထီၣ်ဘၣ်လၢတၢ်အိၣ်ဘံၣ်အိၣ်ဘၢတသ့လၢၤဘၣ်အဆၢကတီၢ်လံ. အဃိသတးန့ၣ်ဒီး ပကဘၣ်အဆၢကတီၢ်ဘၣ်လၢပဘၣ်ကၠီၣ်မဲာ်အီၤနၤလံနီၤ. ပသးပှၢ်ဒၣ်ထံဆၢအလီၢ်န့ၣ် ထံကီၢ်, ကီၢ်ဆၢအလီၢ်န့ၣ် ကီၢ်ဂီၤ, ကွံပူၤမ့ၢ်ကဲထီၣ်လၢတဂ့ၤန့ၣ် ပှၤဒိၣ်ဒီးပှၤဖှီၣ်ကတလဲလီၤ. အဃိသတးန့ၣ်ဒီး ဆၢကတီၢ်ဘၣ်ဝဲခဲအံၤ ပတၢ်ခွဲးတၢ်ယာ် ပဝဲထံဖိကီၢ်ဖိန့ၣ် အိၣ်ဘံၣ်မံခ့လၢာ်တဂ့ၤ, ဘံၣ်လၢမဲာ်တဂ့ၤ, ငိးထိးလၢာ်တဂ့ၤ, ဆူလီၤလၢခိၣ်တဂ့ၤ, မ့တမ့ၢ်တၢ်အကျိၤဘၣ်အကျဲဘၣ်န့ၣ်ဒီး ပဟးဆှဲးတၢ်အံၤန့ၣ် ပယီၢ်ဘၣ်တၢ်အံၤ, ပဟးဆှဲးတၢ်သံန့ၣ် ပထံၣ်ဘၣ်တၢ်သံလီၤ. တၢ်လၢပကြၢးဟးဆှဲးအီၤ တကြၢးဟးဆှဲးအီၤန့ၣ် ပဲာ်ဖးနီၤဖးက့ၤအီၤနီၤ. ဒီးဆၢထၢၣ်က့ၤအဃူဃူဒူဒူနီၤ. တမ့ၢ်လၢ ပဝဲဒၣ် ပမ့ၢ်ကမျၢၢ်လီၤ ပတဘၣ်ဃးဒီးတၢ်စုတၢ်ကဝဲၤဘၣ်, ပတဘၣ်ဃးဒီးထံရူၢ်ကီၢ်သဲးဘၣ်. ပမ့ၢ်ဆိကမိၣ်လၢပတၢ်အိၣ်မူ မ့မ့ၢ်ကါန့ၣ်န့ၣ် ပမ့ၢ်ဒၣ်ပှၤတဂၤလၢ အအိၣ်ဒၣ်လၢတၢ် ပကအဲၣ်ဒိးဒၣ်ကုၢ်လီၤ, ပကကဲဒ်န့ၣ်ကုၢ်လီၤ, ပကအိၣ်လၢကုၢ်ပူၤလီၤ. ပမ့ၢ်ဆိကမိၣ်လီၤ ယမ့ၢ်ကမျၢၢ်လီၤ ယတမ့ၢ်ပှၤဘၣ်ဃးဒီးထံရူၢ်ကီၢ်သဲးဘၣ်, ယတဂဲၤထံရူၢ်ကီၢ်သဲးဘၣ်, ယတဂဲၤနိုင်ငံရေးဘၣ်. ဒီး ပအိၣ်ဒၣ်တၢ်တဒ်န့ၣ် လီၤလၢပဖိကၠိလံၤကၠိန့ၣ် ကမ့ၢ်ဒၣ်တၢ်ဒ်န့ၣ်ဒီယုၢ်လီၤ. ဆၢကတီၢ်ခဲအံၤန့ၣ် တမ့ၢ်လၢဒ်န့ၣ်ဘၣ်. တၢ်ခွဲးတၢ်ယာ်န့ၣ် အိၣ်လၢပှၤကိးဂၤဒဲးလီၤ, ပှၤကိးဂၤဒဲးကဘၣ်မၤန့ၢ်လီၤ. ပအဲၣ်ဒိးတၢ်သဘျ့န့ၣ် ပနီၢ်ကစၢ်ဘၣ်ဃုထၢလီၤ. တၢ်ဝဲအံၤန့ၣ် ပှၤဒုးအီၣ်ပှၤမ့ၤနၢဆံးဘီဒီး ပကတဲလၢမ့ၤလၢအဂ့ၤလၢ ပကဒုးအီၣ်ပှၤမ့ၤကသူအထွံၣ်ဒီး ပကတဲလၢအကိၢ်လီၤန့ၣ် ပကဘၣ်အိၣ်လၢပနီၢ်ကစၢ်တၢ်ဆၢတဲာ်ဖီခိၣ်လီၤ. ဆၢကတီၢ်ဘၣ်လံ အိးထီၣ်ခိၣ် ဆဲးထီၣ်နၢ် တၢ်အဘၣ်တဘၣ်ပဲာ်ဖးနီၤဖးက့ၤန့ၣ် အန့ၣ်မ့ၢ်ဒၣ်တံသုးက့ယဲၢ် အတၢ်ဟ့ၣ်ထီၣ်အတၢ်ထံၣ်လီၤ. ပမ့ၢ်အိၣ်ဒံးဒၣ်တၢ်ဒ်အံၤဒီယုၢ်န့ၣ်ဒီး လီၤတကၠိဒီးပကဘၣ်အိၣ်ဒၣ်ဒ်အံၤ, လီၤခံကၠိဒီးပကဘၣ်အိၣ်ဒၣ်ဒ်အံၤလီၤန့ၣ်ဒီး ပသမၢအလီၢ်တအိၣ်ဘၣ်. အဝဲန့ၣ်မ့ၢ်ဝဲဒၣ်တၢ်ခံခါတခါ နီၢ် ယကက့ၤကဒါက့ၤလၢ မုၢ်ကတစဲးဖိလၢလီၢ်ခံ ဘၣ်ဃးလၢ ပ KTG အတၢ်ဂဲၤဆၢထၢၣ်က့ၤခဲအံၤ ပှၤခဲလၢာ်ခဲဆ့န့ၣ် အိၣ်ဝဲဒၣ် 17 ဂၤ, ပ KTG န့ၣ် အိၣ်ဒီးတၢ်မုၢ်လၢ်ကွၢ်စိ လၢအပူၤကွံာ်န့ၣ် ဒြီလီၤဝဲ အလဲၤကွဲးဒြီလီၤဝဲဒၣ် အနံၤလါလီၤတံၢ်လီၤဆဲး, နီၣ်ဂံၢ် 1 န့ၣ် ပပှၤကလုာ်မ့ၢ်အိၣ်ဒီးတၢ်ဃံတၢ်ဃိ အပှၤကလုာ် ပကတဲလၢ ပပှၤကလုာ်မ့ၢ်အိၣ်ဒီးတၢ်သးဝံၤလီၤဒိဒ်ပစံးတ့ၢ်အသိး လၢတၢ် ပပှၤကလုာ်န့ၣ် လီၤဝံၤလီၤဒိလၢကျဲတဘျုးဘိ လီၤဒိလၢထံကီၢ်, လီၤဒိလၢတၢ်ကူတၢ်သိး, လီၤဒိလၢတၢ်အီၣ်တၢ်အီ, လီၤဒိလၢထံလၢနိ, လီၤဒိလၢတၢ်ကသံၣ်ဖီၣ်ကသီဖီၣ်လၢတၢ်အိၣ်ဆူၣ်အိၣ်ချ့, လီၤဒိလၢတၢ် လၢဂံၢ်လၢဘါလၢတၢ်အါမံၤ, ပ KTG န့ၣ် အိၣ်ဝဲဒီးအတၢ်တိာ်အတၢ်မုၢ်လၢ်လၢ တၢ်တလၢတပှဲၤလၢ တၢ်ကူၣ်ဘၣ်ကူၣ်သ့ကဟ့ၣ်ဂံၢ်ဘါ, တၢ်ကူၣ်ဘၣ်ကူၣ်သ့တလၢပှဲၤလၢတၢ်အီၣ်တၢ်အီကမၤစၢၤတၢ်အီၣ်တၢ်အီ, တလၢပှဲၤလၢ တၢ်အိၣ်ဆူၣ်အိၣ်ချ့ကမၤစၢၤတၢ်အိၣ်ဆူၣ်အိၣ်ချ့, တလၢတပှဲၤဘၣ်လၢ တၢ်အါမံၤဒီးကမၤစၢၤဝဲ, ဘၣ်ဃးတၢ်သူၣ်တၢ်ဖျး, တၢ်လၢနအိၣ်မူန့ၣ် နဘၣ်အိၣ်ဒီးတၢ်သူၣ်အီၣ်ဖျးအီၣ်, ဒ်သိးတၢ်မဲတၢ်မါတၢ်မုာ်တၢ်ဘိတၢ်ဘုၣ်အီၣ်ဖီၣ်အီၣ်ဒံၣ်ဖိညၣ်ဖိတၢ်သ့ၣ်တဖၣ်န့ၣ် လိၣ်ဝဲ, ဒီး KTG န့ၣ်အိၣ်ဒီး ဒြီလီၤဝဲဒၣ် အကဲလဲ နံၤလါလၢကမၤစၢၤတၢ်အပှၤကလုာ်န့ၣ် အိၣ်ဝဲဒ်န့ၣ်, ဘၣ်ဆၣ်ဒီးဟဲကဲထီၣ်သးလၢကျဲလၢပနၢ်ပၢၢ်အီၤတသ့ဘၣ်, လၢပှၤအါဂၤထံၣ်ဒိၣ် ပှၤတနီၤကျါ တဂၤဖိခံဂၤဖိ, ယၤခဲလၢာ်နၤနီတကဲးဒိၣ်စိဝဲဒၣ်လၢ KTG ပူၤဒီး ပ KTG အံၤန့ၣ်ဒီး လၢအပူၤကွံာ်န့ၣ် ဖျါသးဒ်သိးလၢ အတၢ်မၤသကိးန့ၣ် တအိၣ်ဒီးတၢ်ဆဲးကျိးဆဲးကျၢလိာ်သးဘၣ် အါဘၣ် ပုၢ်လိၣ်ဘၣ် ပုၢ်လဲၤသ့ဒီးပုၢ်လဲၤ ဝဲၢ်လဲၤသ့ဒီးဝဲၢ်လဲၤယါန့ၣ်ဒီး ဖျါသးဒ်သိးတၢ်ဆဲးကျိးဆဲးကျၢလိာ်သးတအိၣ်အီၤသံသံမံမံဘၣ်အဃိဒီး ဟဲကဲထီၣ်က့ၤအသးဒ်န့ၣ်ဘျီဒီး ယါကးလီၤလီၤန့ၣ်ဒီး တၢ်နုာ်လီၤဒီးမၤဟးဂီၤကွံာ်အီၤ မၤလီၤမုၢ်လီၤဖးကွံာ်အီၤ မၤထံၣ်ကမၣ်အီၤ အိၣ်ဝဲ အဃိဒီးခဲအံၤဘျီန့ၣ် တမ့ၢ်လၢဒ်န့ၣ်ဘၣ် ကမၤက့ၤဝဲ အသ့ကတၢၢ်လၢအဂ့ၤကတၢၢ် ကအိၣ်ဒီးတၢ်ဆဲးကျိးဆဲးကျၢက့ၤ နာ်က့ဒီး လၢအပူၤကွံာ်ဒ်ပတဲမုၢ်ကတဘျီလံ ချံဂီၤကါန့ၣ် ပှၤအါဂၤလိၣ်ဘၣ်ဝဲကန့ၣ် ဒီးပဝဲပှၤကညီန့ၣ် ပလုၢ်ပလၢ်အိၣ်တခါလၢ ပမ့ၢ်တဲန့ၣ်ဒီး ကနၣ်ဘၣ်နီၢ်တဘၣ်နီၢ်န့ၣ်ဒီး လီၤကီထးခိၣ်န့ၣ် တဲလၢတၢ်ဃူတၢ်ဖိး ဒီးတၢ်ပီးတၢ်တဲန့ၣ် ပှၤမ့ၢ်တဲတၢ်လဲၤတၢ်န့ၣ် တကနၣ်ဝဲလီၤတံၢ်ဘၣ်. တကနၣ်တၢ်လီၤတံၢ်ဘၣ်အဃိန့ၣ်ဒီး ယူတနီၤ ဟံးဃာ်တနီၤ ဘံတံၢ်ဃာ်တနီၤ ထုးထီၣ်ဖျဲးက့ၤတနီၤဘျီန့ၣ်ဒီး တၢ်ကဲထီၣ်လိၣ်ထီၣ်ဝဲတသ့ဘၣ်. ပဘၣ်ကနၣ်တၢ် ပှၤတဂၤအံၤတဲတၢ်န့ၣ် မ့ၢ်ကဲကဲ အလီၢ်အိၣ်ဃူဧါ, အလီၢ်ဃူအီၤတ့ၢ်ဧါ, မ့ၢ်ဘၣ်ဃူဒီးပကဘၣ်ဃူ, မ့ၢ်ဘၣ်လၢတဃူဘၣ်ဒီး ပတၢ်နၢ်ပၢၢ်မ့ၢ်ထီန့ၢ်အီၤဒီး အလီၢ်မ့ၢ်အိၣ်လၢပဘၣ်ဟ့ၣ်ဂံၢ်ဟ့ၣ်ဘါဟ့ၣ်အါထီၣ်အတၢ်နၢ်ပၢၢ်ဒီးကဟ့ၣ်အါထီၣ်. နာ်က့ပသုတမ့ၢ်လၢၤ ပလီၤဂာ်ဒ်သိးလၢတၢ်အုၣ်ဘၣ်ထုလၢကမၤစၢၤလိာ်သးဒီး အိၣ်လၢထူပူၤဒုဒီးနးလံဒီးထီၣ်ဒုလၢထူပူၤခိၣ်ခံဒုထူပူၤခိၣ် သုတမ့ၢ်တၢ်ဒ်န့ၣ်တဂ့ၤ. မ့မ့ၢ်ခီဒီး ပှၤတဂၤတဲတၢ်ကနၣ်မ့ၢ်လီၤတံၢ် အလီၢ်မ့ၢ်အိၣ်လၢဃူဒီးပဃူအီၤ, အလီၢ်မ့ၢ်အိၣ်လၢပဆီၣ်ထီၣ်သကိးဒီးပကဆီၣ်ထီၣ်သကိး. အဃိန့ၣ်ဒီးလၢဝဲပတၢ်တဲခဲန့ၣ် KTG အတၢ်ဖံးတၢ်မၤ အကျိၤအကျဲလၢအပူၤကွံာ်လၢတၢ်ပီးတၢ်လီဒ်အဃ့တ့ၢ်ဝဲလၢ အကကဲဘျုးလၢပပှၤဒီကလုာ်အဂီၢ်န့ၣ် ပလိၣ်ဘၣ်က့ၤတၢ်ပီးတၢ်လီသ့ၣ်တဖၣ်န့ၣ် ပှၤအါ တမ့ၢ်ထဲယၤတဂၤအံၤတၢ်လိၣ်ဘၣ်ဘၣ်, ပှၤအါဂၤတဲဝဲ ပှၤအါဂၤလိၣ်ဘၣ်ဝဲ လၢပကဘၣ်ကွဲးလီၤက့ၤလံာ်ကွဲးလီၤက့ၤလဲၢ် ပှၤဟ့ၣ်ကူၣ်ပှၤအါဂၤ ဘၣ်ဆၣ်နာ်က့ဒီး ပအိၣ်ခါဆူညါဒီး တသီခံသီန့ၣ် ပကကွဲးလီၤကဒါက့ၤလံာ်လီၤ. လၢကါဂ့ၤ ချံဂ့ၤ စဲးကၢၣ်ဂ့ၤ ကဘၣ်က့ၤအိၣ်ဖှိၣ်က့ၤလၢဖဲ KTG အတၢ်လဲၤတၢ်က့ၤအတၢ်လိၣ်တၢ်လဲၤအဂီၢ်လီၤ. တမ့ၢ်လၢ ကါတဘ့ၣ်ပဟံးထီၣ်ဒီး ပှၤက့ၤလၢကီၢ်ချၢတဂၤဂၤလၢပကဘၣ်လဲၤစူၣ်အီၤ ခံဂၤဂၤလဲၤစူၣ် ပကပှ့ၤ ပတပှ့ၤအီၤလၢ ပကမၤစၢၤပှၤကီၢ်ချၢက့ၤဒီး ပကလဲၤစူၣ်အီၤတမ့ၢ်ဘၣ်. ပှၤကီၢ်ချၢက့ၤန့ၣ် ဒီပုၢ်ဒီဝဲၢ်အိၣ်ဒီဒူၣ် ဆွေမျိုးအိၣ်ဒီဒူၣ် သ့ၣ်ညါလိာ်သးဒီဒူၣ်လီၤ. ကက့ၤန့ၣ်တလိၣ်လၢ KTG အချံတဘ့ၣ် အကါတဘ့ၣ်န့ၣ် အချံတဘ့ၣ်န့ၣ် ကဘၣ်လဲၤဆှၢလဲၤစူၣ်အီၤတမ့ၢ်ဒ်န့ၣ်ဘၣ်. မ့မ့ၢ်ဟီဒီးမ့ၢ်ဒၣ်ဝဲအကျဲတဘိလၢပကဘၣ်ဆှၢပပှၤကလုာ်အတၢ်မိၣ်န့ၢ်သးလီအတၢ်လိၣ်ဘၣ်အဖီခိၣ် အတၢ်ပီးတၢ်လီဒ် တဘျီတခီၣ်တၢ်အီၣ်တၢ်အီ တၢ်သူတၢ်ယွဲအလိၣ်ဒီး ဘၣ်တၢ်လဲၤတီအီၤလၢချံလၢကါန့ၣ် ပလိၣ်ဘၣ်လၢ ကျဲတဘိန့ၣ်လီၤ. တမ့ၢ်လၢ ကါတဘ့ၣ်ဒီး ပက့ၤလၢကီၢ်ချၢတဂၤဘၣ်ဟဲစူၣ်အီၤ က့ၤကီၢ်ချၢခံဂၤကဘၣ်ဟဲစူၣ်အီၤတမ့ၢ်ဒံးဘၣ်. ပဝဲနာ်က့ ပဒီပုၢ်ဒီဝဲၢ် ဒီဆွေဒီမျိုးမ့ၢ်ဂ့ၤ မူဖိကိးဖိနာ်က့န့ၣ် အိၣ်ဒီဒူၣ်ယလီၤလၢကၠီၣ်တဲၣ်ကီၢ်န့ၣ် လၢမူဖိကိးဖိန့ၣ် အလိၣ်ဒၣ်လၢပကက့ၤဟီ ပမ့ၢ်က့ၤန့ၣ် ပဆဲးကျၢအီၤန့ၣ် အတလိၣ်လၢ KTG ချံဟဲအိၣ်ပှၤဘၣ်, KTG အကါဟဲအိၣ်ပှၤဘၣ်, ပှၤဟဲအိၣ်စူၣ်ပှၤဒီဒူၣ်လီၤ. အဃိသတးန့ၣ်ဒီး ပဃ့ကညးဘၣ်က့ၤ ဒ်ယတၢ်ဃ့န့ၣ် တမ့ၢ်လၢယၤတဂၤယတၢ်ထံၣ်ဃိယဃ့ဘၣ်, ပှၤအါဂၤတဲဝဲ ပှၤအါဂၤ မၢပဘိးဘၣ်ရၤလီၤလၢ ကါမ့ၢ်ဂ့ၤ ချံမ့ၢ်ဂ့ၤ စဲးကၢၣ်မ့ၢ်ဂ့ၤ ကဘၣ်က့ၤအိၣ်လၢ KTG ခဲလၢာ်လီၤ. တဘၣ်အိၣ်လီၤမုၢ်လီၤဖးဘၣ်. ဒီး ကဘၣ်လဲၤလိၤလိၤဒ်ပဃ့ထီၣ်ခီၣ်ထံးလီၤ. ဒီးပဝဲလၢထံဂၤကီၢ်ဂၤမ့ၢ်ဂ့ၤ, ပဝဲလၢမၤသကိးတၢ်လၢတၢ်ကရၢကရိတဖုမ့ၢ်ဂ့ၤ, နပကဘၣ်အိၣ်ဒီးတၢ်ထံၣ်တခါဃီ, ပမၤသကိးတၢ် ပတၢ်ထံၣ်မ့ၢ်တလီၤပလိာ်န့ၣ် ကကဲထီၣ်က့ၤတၢ်ဘျုးတၢ်ဖှိၣ်လၢပပှၤအကလုာ်အဂီၢ်န့ၣ်တသ့ဘၣ်. အဃိပမ့ၢ်ကလုာ်ဖးဒိၣ် ခီဖျိပတၢ်ထံၣ်န့ၣ်တလီၤပလိာ်ဘၣ်အဃိန့ၣ် ပတၢ်လဲၤထီၣ်လဲၤထီတအိၣ်ဘၣ်. ပုၢ်မ့ၢ်တဲဒီးဝဲၢ်ကနၣ်တမုာ်, ဝဲၢ်မ့ၢ်တဲဒီးဝဲၢ်ကနၣ်တမုာ်, ပုၢ်မ့ၢ်တဲဒီးဝဲၢ်ယူလီၤ, ဝဲၢ်မ့ၢ်တဲဒီးပုၢ်ယူလီၤအဃိသတးန့ၣ်ဒီး ပပှၤကလုာ်န့ၣ်လဲၤဒၣ်တၢ်ဒ်တကမဲာ်မဲာ် တကမဲာ်မဲာ် တကၠီၣ်ကၠီၣ်တတီၤကၠီၣ်လၢအကတၢၢ်တအိၣ်နီတဘျီလၢၤဘၣ်လၢ ပတၢ်မိၣ်န့ၢ်သးလီပူၤန့ၣ်. ဘၣ်မနုၤလဲၣ် ပတဲပလီၢ်ကီန့ၣ် ပလီၢ်ကီထူ ပတၢ်ဖံးတၢ်မၤအက့ၢ်အဂီၤဖျါထီၣ် တကြၢးဒီးထူ တကြၢးဒီးတၢ်လုၢ်ဒိၣ်ပှ့ၤဒိၣ်ဘၣ်, ကြၢးဒၣ်လၢ တၢ်ပစိာ်ပကါလီၤ. အဃိသတးန့ၣ် ပန့ၢ်ဒၣ်တၢ်ပစိာ်ပကါဒ်ဒီယုၢ်လီၤန့ၣ်. အဃိသတးန့ၣ် ပသုတကဲထီၣ်ဒ်န့ၣ်တဂ့ၤအဂီၢ်န့ၣ် ပတၢ်တဲတၢ်လဲၤန့ၣ် ကနၣ်မ့ၢ်ထံ ပဃ့ထီၣ်တၢ်န့ၣ် ပဃ့လၢပှၤအါဂၤတၢ်ဘၣ်ဘျုး, သုတမ့ၢ်လၢကဲထီၣ်ပှၤတဂၤတၢ်ဘၣ်ဘျုးတဂ့ၤန့ၣ် ပှၤလၢအနၢ်ဟူယတၢ် ပတၢ်တဲန့ၣ် ရှဲ ဆှၢ မ့ၢ်ကလၢယထံၣ် ယတဲကမၣ်တၢ်န့ၣ် ကိးယၤလၢ phone သ့, ယ phone အနီၣ်ဂံၢ်အိၣ်ခဲလၢာ်လီၤ. အဃိဒီး ယမ့ၢ်ဘၣ်တဲလီၤယ phone နီၣ်ဂံၢ် ယကတဲပျးသု, ယ phone နီၣ်ဂံၢ်န့ၣ် 870 712 3351 လီၤ. အဃိသတးန့ၣ်ဒီး ပကဘၣ်ဆိကမိၣ်သကိး ပကဲပှၤကညီန့ၣ် ပလိၣ်ဘၣ်ပတၢ်ခွဲးတၢ်ယာ်န့ၣ် ပနီၢ်ကစၢ်ဒၣ်ဝဲကဘၣ်ဂဲၤလိာ်သကိးလီၤ. ပကဘၣ်မၤဘၣ်သကိး ကိးဂၤဒဲး, ဃူဃူဖိဖိ ဃူဃူဒူဒူကိးဂၤဒဲး, ဒီး အသီတခါဂၤဒီး အပူၤကွံာ်လၢပတဲန့ၣ် ဒ်သိးပသရၣ်နါထါဖိသ့ၣ် အူကွဲၤသ့ၣ်, ပသရၣ်အူကွဲၤန့ၣ်မ့ၢ်ပှၤလၢ Canada, ဒီးအဝဲတဂၤန့ၣ် ပပာ်လုၢ်ပာ်ပှ့ၤအီၤသပှၢ်တၢၢ်လီၤ. ခီဖျိအဝဲဆၢထၢၣ်ဒုးအိၣ်ထီၣ်တၢ်ကရၢကရိန့ၣ်ဒီး ပဝဲနာ်က့ ပတၢ်ထံၣ်လီၤဃုာ်ဘၣ်မနုၤလဲၣ် ပပှၤကလုာ်လၢလိၣ်ဘၣ်ပှၤ, လိၣ်ဘၣ်ဒီပုၢ်ဒီဝဲၢ်တၢ်ဟ့ၣ်ဂံၢ်ဘါ, လိၣ်ဘၣ်ဒီပုၢ်ဒီဝဲၢ်တၢ်ဆီၣ်ထွဲ, ပပှၤကလုာ်န့ၣ် အါမးလၢမုၢ်မဆါတနံၤလၢတၢ်အိၣ်ညါပူၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ်ဘၣ်အီမ့ၢ်ချီ, တၢ်ဃံးတၢ်စၢၤလၢကျဲကဘိဘိ, ဒီးပဝဲန့ၣ် ပမၤစၢၤကသ့ဒ်လဲၣ်ဒီး ပတၢ်ဂဲၤဆၢထၢၣ်န့ၣ် ကကဲထီၣ်ဘျုးတၢ်ဘျုးတၢ်ဖှိၣ်န့ၣ်ဒီး ပဘၣ်ကနၣ်လိာ်သး ပတဂၤန့ၣ် ပမၤတၢ်တသ့ဘၣ်, ပဘၣ်နၢ်, ပလိၣ်ဘၣ်တၢ်, ပလိၣ်ဘၣ်ပှၤအါဂၤတၢ်မၤစၢၤ, ပဘၣ်လိၣ်, ပဘၣ်ကနၣ်စ့ၢ်ကီးပှၤအါဂၤတၢ်ဟ့ၣ်ကူၣ်ဟ့ၣ်ဖး, တၢ်ဟ့ၣ်ကူၣ်ဟ့ၣ်ဖးန့ၣ်မ့ၢ်တၢ်ရ့လိာ်လီၤ. ပမ့ၢ်မၤလီၤပှၤတဂၤနာ်န့ၢ်ပှၤလံဒီး ပမ့ၢ်ထံၣ်ဒိၣ်လီၤပသးန့ၣ် မုၢ်တနံၤန့ၣ် ပကလီၤဖးအံၤဒီး ပှၤလၢအနာ်န့ၢ်ပှၤသ့ၣ်တဖၣ်လီၤန့ၣ် ပသမၢအလီၢ်တအိၣ်ဘၣ်. ဒ်သိးပလိၣ် ပတဂၤပမၤတၢ်တသ့ဘၣ် ပလိၣ်ဘၣ်ပှၤအါဂၤအတၢ်မၤစၢၤဒီး ပဘၣ်ဟံးက့ၤတၢ်ဂ့ၢ်ကူၣ်လၢပှၤအါဂၤအအိၣ်, ဒီးပဘၣ်ပာ်ဂံၢ်ပာ်ဘါ ဒ်ပလိၣ်ဘၣ်ပှၤအါဂၤတၢ်ဂံၢ်တၢ်ဘါန့ၣ် ပဘၣ်နာ်စ့ၢ်ကီးပှၤအါဂၤ အတၢ်ပာ်ဂံၢ်ပာ်ဘါပှၤန့ၣ် ပဘၣ်ပလီၢ်သးစ့ၢ်ကီးနးနးပှၤပှၤ, တမ့ၢ်ထဲတဂၤဘၣ်. အဃိဒၣ်လၢခံကတၢၢ်ဘျီန့ၣ် တၢ်ဟဲကဲထီၣ်ဂၤသးဒ်န့ၣ် ခီဖျိလၢတၢ်ထံၣ်ဒိၣ်လီၤက့ၤသး တၢ်တထံၣ်ဒိၣ်ပှၤဂၤဘၣ်, တၢ်တနာ်န့ၢ်လၢပှၤဂၤဘၣ်အဃိန့ၣ် တၢ်ဟဲကဲထီၣ်သးဒ်အံၤ. အဃိသတးန့ၣ် ဒ်သိး ပနာ်န့ၢ်ပှၤဂၤအသိးန့ၣ်ဒီး ပှၤဂၤနာ်န့ၢ်ပှၤအသိး ပဘၣ်ပလီၢ်သးထီဘိ. အဃိသတးန့ၣ်ဒီး ဒီးပသရၣ်နါထါဖိ လၢအပူၤကွံာ်န့ၣ် ပတဲလံ, ယၤန့ၣ်ယပာ်ဒ်ဒီပုၢ်ဒီဝဲၢ်တဂၤ ယတဲအီၤထီဘိလီၤ. တဲသးမၤတၢ်လၢသးပှၤကလုာ်အဂီၢ် သးလီၤဘှံးလီၤတီၤ သးမံတနံၤ သးမံတချုးဂဲၤတချုးဘၣ် ယတဲအီၤ တဘၣ်ကတိၤတၢ်ကန့ၣ်ဘၣ်, နဘၣ်သးခုလၢနဘၣ်တဲကစၢ်ယွၤတၢ်ဘျုးလီၤ. လၢနသူဒံးယၤလၢယပှၤကလုာ်ကျါ ယန့ၢ်ဘၣ်ဒံးတၢ်ဘျုးတၢ်ဖှိၣ် လၢယပှၤကလုာ်ဟ့ၣ်ဂံၢ်ဘါယၤ ဟ့ၣ်လၤဟ့ၣ်ပှီၢ်ယၤဒ်အဃိဒီး ယစံးဘျုးနၤ, ယတဲအီၤနကဘၣ်တဲကန့ၣ်. အဃိသတးဒီးလၢအကတၢၢ်ကတၢၢ်န့ၣ် ပမ့ၢ်က့ၤကွၢ်န့ၣ်ဒီး အတၢ်ဖံးတၢ်မၤန့ၣ် သ့ၣ်ညါအတၢ်လဲၤကျဲကမၣ်လံဘျီန့ၣ် တထံၣ်က့ၤလၢအပှၤကလုာ်လၢအလိၣ်ဘၣ်ဝဲသ့ၣ်တဖၣ်အတၢ်မၤစၢၤဘၣ်, ဒီးကတိၤတရီတပါက့ၤဝဲ, ဒီးပာ်ဒံးပာ်ကမၣ်က့ၤလၢ ဒီပုၢ်ဒီဝဲၢ်တနီၤတဲတၢ် သုတမ့ၢ်တၢ်ဒ်န့ၣ်တဂ့ၤ ဒီပုၢ်ဒီဝဲၢ်, ပှၤကညီတဂၤန့ၣ် ဂ့ၤတလဲၤအၢတကၠီဘၣ်, ပှၤသးပှၢ်တဲနဘၣ်နီၣ်ဖျ့ဟဲက့ၤလၢနီၣ်ဖျ့ခီၣ်ထံး, နဃ့တၢ်လၢပှၤဂီၢ်မုၢ် နမၤကမၣ်ပှၤဂီၢ်မုၢ် နဘၣ်ဟဲက့ၤဆူပှၤဂီၢ်မုၢ်အိၣ်, ဟဲက့ၤတီၤလီၤဒီးဃ့ကညးက့ၤအီၤန့ၣ် ပနၢ်ပၢၢ်သ့လီၤ. အပူၤကွံာ်ထီဘိတၢ်ကတိၤန့ၣ် ယတိၤလံ, ယတဲတၢ်န့ၣ် ယတဲတၢ်ပျၢ်လီၤ ကိးဘျီဒဲးလီၤ. ပတီၢ်ကဆီ ပပှ့ၤကဆီမ့ၢ်နံၣ်ပကဲတထ့သု, ပတီၢ်ကဘီယူၤပှ့ၤကဘီယူၤမ့ၢ်နံၣ်ပကဲတထ့, ခီဖျိတဘျီခီဒီး ပတီၢ်တၢ်န့ၣ်နာ်က့ဒီး ဒ်သိးပှၤသးပှၢ်တဲ ကသ့ၣ်မိၢ်ဘျ့ယတိာ်ပှ့ၤ, ကဆီမိၢ်ဘျ့ယတိာ်ပှ့ၤ, က့ၤနံၣ်လၢဒၢးဂံၢ်ကွၢ်က့, က့တလၢကသ့ၣ်အပှ့ၤ, တဘျီတခီၣ်ပတၢ်တိာ်အဖီခိၣ်န့ၣ် ပလီၤတူာ်လီၤကာ်အိၣ်, ဒီးပလီၤတူာ်လီၤကာ်အိၣ်နာ်က့ဒီး ပန့ၢ်တၢ်ဂံၢ်တၢ်ဘါလၢပှၤဂၤအိၣ်ဒီး ပမၤကမၣ်ပှၤအါဂၤန့ၣ် ပဘၣ်ဟဲက့ၤဃ့ကညးက့ၤပှၤအါဂၤ, ဒီးမၤက့ၤမ့ၢ်တန့ၢ်မ့ၢ်တသ့နာ်က့ဒီး ပနၢ်ပၢၢ်လိာ်သးသ့လီၤ. ပကဲပှၤကညီန့ၣ်ဒီး ပတဂ့ၤလၢအၢကၠီ ပတဘၣ်တိာ်သံတိာ်ဆါတိာ်အၢတိာ်သီတိာ်တရီတပါလိာ်သးဘၣ်. ပမ့ၢ်မၤတၢ်ကန့ၣ်န့ၣ်ဒီး မ့ၢ်ဒၣ်ကျဲတဘိလၢ ပဒါလီၤဃာ်ပကနီၢ်ကစၢ်အတၢ်လဲၤကျဲလၢတၢ်ဆူၣ်တၢ်မဲလီၤ. ပမ့ၢ်သ့န့ၣ် ပကျဲတဘိပကဘၣ်ကိးလီၤဝံၤတၢ်ဆူၣ်တၢ်မဲလၢ ပဂီၢ် ဒ်သိးပှၤသးပှၢ်လၢပျၢၤ မ့ၢ်ထံၣ်ဝဲဒၣ်ဟးလၢကျဲ တၢ်ဆူၣ်တၢ်မဲလီၤန့ၣ် ထၢထီၣ်ဝံၤဝဲဒၣ် ဝံၤဝဲဒၣ်လၢကျဲဃၢၤ လၢအသးကံၢ်ပူၤန့ၣ် ထုးဖးဝဲဒၣ် နလီၤဘၣ်လၢတၢ်ဆူၣ်တၢ်မဲ နလီၤဘၣ်လၢကျဲမုၢ်ကျဲဘိဒီး ယညိကွံာ်နၤ ယတၢၢ်ကွံာ်နၤလၢတၢ်ဃိး ယညိကွံာ်နၤတၢၢ်ကွံာ်နၤဒီး ပူၤဖျဲးဒီး ယနီၢ်ကစၢ်ပူၤဖျဲးဒီးပှၤဂုၤပှၤဂၤ ဒီးယမ့ၢ်ဘၣ်သဂၢၢ်တၢ်ကီတၢ်ခဲဒီး ယကပူၤဖျဲးဒ်သိးယညိကွံာ်တၢ်ဆူၣ်တၢ်မဲလၢကျဲပူၤအသိး, ဒီးပှၤသးပှၢ်လၢပျၢၤန့ၣ် မၤဝဲကန့ၣ်, မၤဝဲဒ်န့ၣ်ဒီး အအီၣ်တၢ်အီတၢ် ကိးမ့ၢ်ကတၢ်ထီၣ် ကိးမ့ၢ်ကတၢ်လၢညၣ်ဃံဂ့ၤဒံၣ်ဃံဂ့ၤန့ၣ် ဆိကမိၣ်ထီၣ်ဝဲလၢအသးကံၢ်ပူၤ ကျဲမုၢ်ကျဲဘိ နဘၣ် နလီၤဆူလီၤပျံၤလၢတၢ်ဆူၣ်တၢ်မဲဒီး ယညိကွံာ် ယမၤပျုၢ်မၤပျီဝံၤနၤဒီး ယကိးကတၢ်ဟဲယမၤလီၤဝံၤ, ဟံးထီၣ်မ့ၤကိၣ်လိာ်ဒီးယူၤလီၤဝဲအတၢ်လီၤဝံၤလီၤ. အဃိသတးန့ၣ်ဒီး တၢ်လၢတၢ်ဂ့ၤတၢ်ဝါန့ၣ် မၤပူၤဖျဲးပှၤလၢကျဲကိးဘိဒဲးအိၣ်ဒီးအစိကမီၤ, အဃိန့ၣ် ပှၤဃူမးဒီးပှၤပူၤပှၤသး ပှၤပူၤပှၤဖုၣ်ထီန့ၣ်ပှၤကၠီလီၤ. အဃိန့ၣ်အရ့ဒိၣ်ပပှၤကလုာ်ကညီဖိသ့ၣ်ဧၢ အဆၢကတီၢ်ဘၣ်လံသပှၢ်ကတၢၢ် သူၣ်ထီၣ်န့ၢ်က့ၤတၢ်နာ်န့ၢ်လိာ်သး ပာ်လုၢ်ပာ်ပှ့ၤလိာ်သး, တၢ်ကမၣ်န့ၣ် ဟဲက့ၤကဒါက့ၤလၢတၢ်ကမၣ်ခီၣ်ထံး, ဒီး ပတၢ်ဝံတၢ်ယိးန့ၣ် ကလီၤစှၤဝံၤ ပသုတလဲၤဆူညါတဂ့ၤ. အဃိန့ၣ်ဒီး ယဃ့ကညးချံကါ စၢမုၢ်စဲကၢၢ် ဟဲက့ၤပာ်ဖှိၣ်က့ၤ, ဒီးတခါဒီး တၢ်ကလုၢ်န့ၣ် ယမၤန့ၢ်တဘျုးခါ, ဒ်သိးပသရၣ်ဖိလါန့ၣ် ပဝဲပပာ်လုၢ်ပာ်ပှ့ၤအီၤ, တမ့ၢ်လၢပထံၣ်ဆံးအီၤဘၣ် ကွၢ်တလီၤဘၣ်, ဒီးတဘျီခီန့ၣ် အတၢ်တဲန့ၣ် ပကနၣ်က့ၤန့ၣ် လီၤဂာ်ဒ်သိးလၢအပာ်ဒံးပာ်ကမၣ်ဒံးပှၤလၢအတဲတၢ် တလိၣ်ပာ်ဒံးပာ်ကမၣ်လိာ်သးဘၣ်, ကနၣ်မ့ၢ်ထံ, ပှၤသးပှၢ်တဲကနၣ်လၢထံ, ကနၣ်မ့ၢ်ထံ, ဒီးပှၤဝဲတဲတၢ်အဘၣ်ကမၣ်, ဒီးမ့ၢ်ဘၣ်ဒီးဟံးန့ၢ်အီၤ မ့ၢ်ကမၣ်ဒီး အလီၢ်မ့ၢ်အိၣ်လၢဟံၣ်ကွံာ်ဖးအါထီၣ်ပှၤန့ၣ် ဟံၣ်ကွံာ်ဖးပှၤသ့, ပတဂၤလီၤန့ၣ် ပမ့ၢ် တုၤကွၢ်တဖျါခဲလၢာ်ဘၣ်. အဃိသတးန့ၣ်ဒီး ပဃ့ကညးက့ၤပဒီပုၢ်ဒီဝဲၢ် ကွၢ်ထံက့ၤတၢ်လီၤတံၢ်လီၤဆဲး, အဝဲန့ၣ်မ့ၢ်ဝဲဒၣ်တၢ်သၢခါတခါ, ဒီးလၢအကတၢၢ်တခါ ယကဟဲက့ၤကဒါက့ၤဆူတၢ်မဲာ်ညါ မ့ၢ်ကယက့ၤကဒါလၢတၢ်လီၢ်ခံဘၣ်ဃးလၢ အန့ၣ်ဂၤ ကျိၣ်စ့တၢ်ဂ့ၢ်ဘၣ်ဃးလၢ KTG, ယဟဲက့ၤကဒါခဲခါဒ်သိးအပူၤကွံာ်ယတဲ, ယဟဲက့ၤကဒါလၢတၢ်မဲာ်ညါ နီၣ်ဂံၢ်လွံၢ်ထံၣ်တထံၣ်န့ၣ် ဒီပုၢ်ဒီဝဲၢ်ဧၢ, ဆၢကတီၢ်ဘၣ်လံ, ထံဖိကီၢ်ဖိခဲလၢာ်သ့ၣ်ဧၢ, ကၠီထီၣ်က့ၤမဲာ် အီထီၣ်က့ၤနၢ်, တၢ်ဆၢကတီၢ်ခဲန့ၣ် တၢ်မဲာ်ထံၣ်ကွၢ်ဖျါကၠိ, တၢ်လၢ Facebook န့ၣ် ပှၤသးပှၢ်တဲဒၣ် မဲာ်ထံၣ်ကွၢ်ဖျါ မဲာ်ထံၣ်နၢ်ဟူ, လၢပျၢၤန့ၣ် ပှၤကိးလၢကွဲၤလံလူၤ ကွဲၤဒီနၢ်န့ၣ် ပှၤကိးလၢ redo ဝဲမ့ၢ်ကီၤလၤဝါကျိာ် ပယီၤကျိာ်သ့ၣ်ညါဘၣ် ဝဲပကိးလၢကလံၤဒၢမ့ၢ်နီၤ, ကလံၤဒၢလၢပျၢၤ ပဘၣ်ကနၣ် ပဘၣ်ဆွံဒီး ပဘၣ်ကနၣ်ဒီး BBC ဖိ BO ဖိ ပနၣ်ဒီး ပှၤသူၣ်က့သးပှၢ်တၢ်န့ၣ် အံၤန့ၢ်ပှၤ, တၢ်ဆၢကတီၢ်ခဲန့ၣ် မဲာ်ထံၣ်နၢ်ဟူ မဲာ်ထံၣ်ကွၢ်ဖျါကၠိ, ပထံၣ်လိာ်သးသ့ ပကွၢ်လိာ်သးဖျါ, ဒ်ပှၤသးပှၢ်တဲ နီၢ်သွၣ်ခိၣ်ကၠီသွၣ်ခိၣ်ဧၢ, ကွၢ်လံာ်မဲာ်ဒိဂၤဒီးဆၢအဃိသတးန့ၣ် အိၣ်တဂၤကၢ်လီၤပထံၣ်လိာ်သး, ဒီးပှၤသးပှၢ်မံမီၢ်တၢ်န့ၣ် ဆၢကတီၢ်ပှၤသးပှၢ်န့ၣ် မံမီၢ်ဝဲဖိသၣ်န့ၣ် ကထံၣ်လၢအမဲာ်, အဃိသတးန့ၣ်ဒီး တၢ်ယူၤလၢအဒံဒီးတၢ်ကၠီၣ်လီၤလၢအနီၢ် ပှၤသးပှၢ်တဲအဆၢကတီၢ်ခဲအံၤဘၣ်ဝဲပှၤကတၢၢ်, ပကဘၣ်ဃူလိာ်ဖိးလိာ်က့ၤသး အဆၢကတီၢ်ဘၣ်လံ, ပမ့ၢ်ထံဖိကီၢ်ဖိနာ်က့ ပအိၣ်လၢ တပိာ်လၢ်န့ၣ် ပအိၣ်တဘျဲဒံးဧါ, ပအိၣ်လၢတပိာ်လၢ်ပအိၣ်မ့ၢ်တဘျဲဒံးန့ၣ် ပဘၣ်ဂဲၤဆၢထၢၣ်က့ၤလီၤ, တဂၤဒီးတဂၤပဘၣ်ဒီနုာ်ဒီနၢ်, တၢ်မ့ၢ်ဘၣ်ဒီးပကတဲဘၣ်, တၢ်မ့ၢ်ကမၣ်ဒီးပကတဲသကိးမၣ်, သုတမ့ၢ်လၢကမၣ်နီၤဘၣ်နီၤ သုတလီၤဂာ်ဒ်တၢ်, မုၢ်တဆါယူၢ်အီၣ်ထီၣ်ကလဲာ်လၢကျဲတဂ့ၤ, ကၠီၣ်ထီၣ်ကလဲာ်ဒီး ယူၢ်တနီၤယူၢ်ဒီတနီၤဒီ လီၤစဲၤတနီၤလီၤစဲၤန့ၣ်ဒီး ပှၤလၢအယူၢ်တၢ်နီၢ်ကီၢ်တဂၤဒၣ်တၢ်နါလီၤ. အဃိသတးန့ၣ်ဒီး ပကဘၣ်ပာ်သူၣ်ပာ်သးကိးက့ၤအီၤတဂၤဒီးကိးနီၢ်ဂၤဒဲးန့ၣ်တက့ၢ်နီၤ. ယတၢ်တဲလၢကတီၢ်ဒီးနၣ်ရံၣ်အံၤမ့ၢ်ထဲလီၤ. ဒီးယဆၢဂ့ၤဆၢဝါဘၣ်ယဒီပုၢ်ဒီဝဲၢ် ယပှၤကလုာ် ဒိၣ်ပၢၢ်တုၤလၢအဆံးလၢအကွၢ် ယလး ယတၢ်ဟ့ၣ်ခီဟ့ၣ်နီၤ ယတၢ်ထံၣ်တၢ်ဆိကမိၣ်ဒီး မ်ကဘ့ၣ်မုာ်သးဖှံ ကနၢၤဒုၣ်နၢၤဒါ ကအီၣ်ကုၢ်အီပှဲၤတဂၤဒီးကိးနီၢ်ဂၤဒဲး, ဒီးကဘၣ်ဆိၣ်ဂ့ၤလၢထူလၢယွၤ, ထူကဆ့ၣ်နီၤဃုာ်ဒီးအီၤ ယွၤကဆ့ၣ်နီၤဃုာ်ဒီးအီၤ, ယွၤကပျဲလီၤမူခိၣ်ကလူးသ့ၣ်တဖၣ်လၢသုတၢ်အိၣ်တၢ်ဆိး သုတၢ်ဖံးတၢ်မၤ သုတၢ်လဲၤတၢ်က့ၤ, သုတၢ်ဟူးတၢ်ဂဲၤ တၢ်လုၢ်အီၣ်နီၢ်ခိသးသမူအလီၢ်ခဲလၢာ်, ဒီးသုဖိမုၣ်ဖိခွါကဆ့ၣ်နီၤဘၣ်လၢတထ့လီၢ်မံ စီၤပၤလီၢ်မံ, ကကဲဒၣ်ဘၣ်ပှၤတူၢ်ဒိၣ် ကကဲအီၤပှၤကီဒိၣ်, လီၤလၢဖိစိၤလီၤလၢလံၤစိၤလီၤတုၤလၢတၢ်လၢတၢ်ပှဲၤတစုန့ၣ်မ့ၢ် တံသုးက့ယဲၢ်အတၢ်ဆၢမုၢ်လၢ် ဆၢဂ့ၤဆၢဝါဘၣ် ပှၤကွၢ်တၢ်ဖိဒီးတကတီၢ်ဃီ တံသုးက့ယဲၢ် မုၢ်လၢ်သးခုလၢပမၤလၤကပီၤဘၣ်တ့ၢ်လံ, ပတၢ်ပၢၢ်ဆၢပှဲၤထီၣ်ဝဲ 75 နံၣ်, 76 နံၣ်န့ၣ် ပဆၢမုၢ်လၢ်လၢပပှၤကလုာ်ကမၤလၤကပီၤဘၣ်က့ၤ ကီၢ်သူလ့ၤအတၢ်သဘျ့အမုၢ်နံၤဆူၣ်ဆူၣ်ဘှဲၣ်ဘှဲၣ်, လၢတအိၣ်ဒီးတၢ်သူၣ်သူမီၤကျၢ် လၢတအိၣ်ဒီးတၢ်ဒူၣ်တၢ်ဆၢ လၢတအိၣ်ဒီးတၢ်ဆၢတၢ်လီဘၣ်, ဃံဃံလၤလၤန့ၣ်မ့ၢ် တံသုးက့ယဲၢ်အတၢ်ဆၢမုၢ်လၢ် ဒီးဆၢထံၣ်ဘၣ်ဆၢနၢ်ဟူဘၣ် သပှၢ်ကတၢၢ်လီၤ. မ်ပှၤဒိကနၣ်တၢ်ဖိဒီးကွၢ်တၢ်သ့ၣ်တဖၣ်ခဲလၢာ်ဘၣ်ဆိၣ်ဂ့ၤဘၣ်ဆိၣ်ဝါန့ၣ်တက့ၢ်န့ၣ် တၢ်ဘျုးလီၤ. ဒီးတံသုးက့ယဲၢ်ကပာ်လီၤကဒါက့ၤလၢတံသုးက့ယဲၢ် YouTube လီၤ. တစိၢ်ဖိဒီးတံသုးက့ယဲၢ်က delete ဝံၤကဒါက့ၤလီၤမး. အဃိန့ၣ် ယ YouTube န့ၣ်မ့ၢ်ဝဲဒၣ် ယိၤလဲၤထူညူနီၤ, ဒီပုၢ်ဒီဝဲၢ် မ့ၢ်သးအိၣ်ဟ့ၣ်ဂံၢ်ဘါ, တမ့ၢ်တၢ်မၢဆူၣ်ဘၣ်, မ့ၢ်သးအိၣ်ဟ့ၣ်ဂံၢ်ဘါဒီးဟ့ၣ်ဂံၢ်ဘါသ့ကစီဒီလီၤ. အပူၤကွံာ်ယတဲတဘျီလံ တၢ်လၢယ YouTube ဖျၢၣ်န့ၣ် ယပာ်လီၤလၢ ယဘါထုကဖၣ်တ့ၢ်လၢတၢ်စူၢ်တၢ်နာ်ဒ်ပတၢ်စူၢ်တၢ်နာ်တဂၤဒီးတဂၤန့ၣ် တမ့ၢ်အိၣ်ဒီးတၢ်ဒူၣ်တၢ်ဆၢဘၣ်. ယဘါထုကဖၣ်လၢတၢ်ဘၣ်ဘျုးဘၣ်ဖှိၣ် မ့ၢ်ဟဲနုာ်လီၤလၢ YouTube န့ၣ် ယထံၣ်ဘၣ်လၢမုၢ်မဆါတနံၤ ပှၤမုၣ်မဲပိာ်ဃဲ ပုၢ်ဖိဝဲၢ်ဖိလီၤဒ့လီၤတီၢ်အိၣ်အါမးလၢလိၣ်ဘၣ်တၢ်မၤစၢၤလၢပှၤ, ပှၤအါဂၤမ့ၢ်ကနၣ် ပှၤအါဂၤမ့ၢ်ကွၢ်, ပှၤအါဂၤမ့ၢ် subscribe ဆီၣ်လီၤစုဖိ, ကနၣ်စၢၤလၢနၢ်ဖိကွၢ်စၢၤလၢမဲာ်ဖိဒီး မုၢ်တနံၤလၢယမ့ၢ်ဆ့ၣ်နီၤလၢပှၤမုၣ်မဲပိာ်ဃဲအခီၣ်ထံး ပှၤဘၣ်ဖှီၣ်ဘၣ်ယာ်အခီၣ်ထံး ပှၤလီၤဒ့လီၤတီၢ်အခီၣ်ထံးဒီး မ့ၢ်သုဆ့ၣ်နီၤသကိးဃုာ်ဒီးယၤဖဲ ယဆ့ၣ်နီၤလီၤန့ၣ်လီၤန့ၣ်, အန့ၣ်မ့ၢ်တံသုးက့ယဲၢ် တၢ်ဘိးဘၣ်သ့ၣ်ညါဆိဘၣ်သုန့ၣ်လီၤ. ယတၢ်ပီးတၢ်တဲအံၤတမ့ၢ်ဝဲဒၣ်တၢ်ကစီၣ်ဘၣ်, မ့ၢ်ဝဲဒၣ်တၢ်တခါလၢတၢ်ဟ့ၣ်ထီၣ်တၢ်ထံၣ် တၢ်ပဲာ်ထံနီၤဖးလၢ တၢ်နာ်သကိးတၢ်ဟ့ၣ်ဂံၢ်ဘါသကိးလိာ်သးဒ်လီၤ. မ်ပှၤကွၢ်တၢ်ဖိဘၣ်ဆိၣ်ဂ့ၤတက့ၢ်. တၢ်ဘျုး bye bye.